ဖီၣ်စုကဝဲၤကရၢတဖၣ် မ့ၢ်ဘှါစၢၤဝဲလၢထံရူၢ်ကီၢ်သဲးအကျဲမးဒီး တၢ်သဘံၣ်သဘုၣ်တဖၣ်ကဘၣ်လိာ်ဖိးဒ့ဝဲအဃိ တၢ်ပာ်တ့ၢ်ကွံာ်တၢ်ဖီၣ်စုကဝဲၤကျဲအဂီၢ် ဖဲလါဒံၣ်စ့ဘၢၣ် 15 သီနံၤ လၢလီၢ်ဘၣ်ရခၢၣ်ကီၢ်စဲၣ်အမုၢ်နံၤန့ၣ် သုးကီၣ်ကးခိၣ်မ့ၢ်အီၣ်လဲၣ်အတၢ်ကတိၤလီၤအပူၤ ဖၢနုာ်တဲဝဲန့ၣ်လီၤ. ခီဖျိလၢတၢ်ဖီၣ်စုကဝဲၤအကျဲ တၢ်မိၣ်န့ၢ်သးလီတဖၣ် ဃ့ဝဲတမံၤကန့ၢ်ဘၣ်အမဲာ်ညါ ယၢၤထီၣ်တၢ်ဂ့ၢ်လၢထံရူၢ်ကီၢ်သဲးဝံၤ ဖီၣ်စုကဝဲၤဒုးတၢ်န့ၣ် မ့ၢ်တၢ်မၤလၢကမၣ်အဂ့ၢ်စ့ၢ်ကီး သုးကီၣ်ကးခိၣ်တဲဝဲန့ၣ်လီၤ. ကိုးကန့်သုး MNDAA, တအာင်းသုး TNLA ဒီး ရခၢၣ်သုး AA တဖၣ်အတၢ်ဖံးတၢ်မၤန့ၣ် မၤဘၣ်ဒိကလုာ်ဒူၣ်ထံဖိကီၢ်ဖိတဖၣ် အတၢ်အိၣ်မူအိၣ်ဂဲၤအဂ့ၢ် သုးကီၣ်ကးခိၣ်တဲဝဲလီၤ. လၢထံလီၢ်ကီၢ်ပူၤ စုကဝဲၤတၢ်သဘံၣ်သဘုၣ်တဖၣ်အပူၤ သးစၢ်တဖၣ် တၢ်ကွဲန့ၢ်လဲၤန့ၢ်အီၤလၢတၢ်မူၤတၢ်ဘှီးဝံၤ တၢ်ဒုးနုာ်လီၤန့ၢ်ဆူၣ်အီၤလၢတၢ်ဒုးအပူၤအဂ့ၢ်စ့ၢ်ကီး သုးကီၣ်ကးခိၣ်တဲဝဲလီၤ. ကိုးကန့်သုး MNDAA ဒီး တအာင်းသုး TNLA တဖၣ် တရူးနုာ်လီၤကျဲဃူကျဲဖိးန့ၢ်ဝဲအဃိ ကမၤတၢ်ထံၣ်လိာ်တၢၣ်ပီၣ်တဲသကိးဒီးသုးကီၣ်ကးအဂ့ၢ် ဖဲတယံာ်ဒံးဘၣ်န့ၣ် ဘိးဘၣ်ရၤလီၤဝဲဘၣ်ဆၣ် သုးကီၣ်ကးတခီတၢ်အံၤအဖီခိၣ် တတဲခီၣ်ဆၢက့ၤဝဲနီတမံၤဒံးဘၣ်. တၢ်ဃုသ့ၣ်ညါကရၢသဘျ့တဖုလၢအမ့ၢ် BNI Myanmar Peace Monitor န့ၣ် ဖဲလါဒံၣ်စ့ဘၢၣ် 1 သီအနံၤန့ၣ် ဘိးဘၣ်ရၤလီၤဝဲလၢ 102700 တၢ်ရဲၣ်တၢ်ကျဲၤစးထီၣ်ဝံၤအလီၢ်ခံ တနံၣ်ဘျဲၣ်အတီၢ်ပူၤ ရခၢၣ်ကီၢ်စဲၣ်ဒီးယိၤဒိၣ်ကီၢ်စဲၣ်ပာ်ဃုာ် ကီၢ်ဆၣ်ဒီးကီၢ်ခီနွံဘ့ၣ်အပူၤ ဝ့ၢ်ခဲလၢာ်ပာ်ဖှိၣ် 86 ဝ့ၢ်န့ၣ် ကလုာ်ဒူၣ်ဖီၣ်စုကဝဲၤကရၢဒီး ကမျၢၢ်တၢ်ဒီသဒၢသုးပာ်ဖှိၣ်တဖၣ် ပၢဆှၢဃာ်ဝဲန့ၣ်လီၤ.